ဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Transborder News အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီထီတစဲးဖိလၢယိၤကျိာ်ကကါအံၤ, တဲဝဲဒၣ် ทัพพม่าฝ่ายต่อต้านรบเดือด ชาวไทยพลัดถิ่นนับพันหนีตาย พระสงฆ์ต้องหลบซ่อนตามป่า หมู่บ้านสิงขรกลายเป็นสนามรบ ชาวบ้านขาดแคลนหนัก การค้าชายแดนยุติถูกตัดขาด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဒီးတၢ်ကစီၣ်န့ၣ်ဒုးအိၣ်ကလုာ်ကလုာ်လီၤ. တဲဝဲဒၣ် ပှၤလၢအထီဒါပယီၤသုး ဒီးပယီၤသုးခးလီၤဝဲဒၣ်အသး ပှၤသဝီဖိသ့ၣ်တဖၣ်န့ၣ် ဘၣ်စံၣ်ဝဲဒၣ်အဂၤလၢအကထိ, အဝဲန့ၣ် တၢ်ဂ့ၢ်ကဲထီၣ်ဝဲဒၣ်သးလၢသုးက့လွံၢ်တကပၤ, မ့မ့ၢ်လၢသီဘူၣ်သီခါတကပၤဃီန့ၣ်ဒုး ဘၣ်စံၣ်အိၣ်ခူသူၣ်စ့ၢ်ကီးဝဲဒၣ်လၢမှံၤခိၣ်သိလးန့ၣ်လီၤ. ဝံၤဘျီန့ၣ် တဲဝဲဒၣ်သံခိသဝီ, လီၤဂာ်ဘၣ်ယၤပှၤကိးလၢသံခိ ယကိးလၢစ့ၣ်ခီ သဝီသနာ်က့ တဲဝဲကဲထီၣ်မးလၢတၢ်ဒုးပျီပူၤန့ၣ်လီၤ. ပှၤသဝီဖိလၢအစံၣ်တၢ်ဒုးသ့ၣ်တဖၣ်န့ၣ် တဲဝဲဒၣ်လၢ ဘၣ်သဂၢၢ်ဒီးတၢ်အီၣ်တၢ်အီ တကူတလၢဘၣ် နးဒိၣ်မး, မ့ၢ်ဝံၤဘျီန့ၣ် တဲဝဲဒၣ် ထံဆၢကီၢ်ဆၢတၢ်မၤလဲၤမၤကၤသ့ၣ်တဖၣ်န့ၣ် ဘၣ်ပတုာ်ကွံာ်ဝဲဒၣ်အသးန့ၣ်လီၤ. အဝဲန့ၣ်အတၢ်ကစီၣ်ခိၣ်တီအိၣ်တဘျုးကလုာ်ညါ တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတၢ်တနံၤညါအံၤ ဖဲ 3 1 2025 န့ၣ်လီၤ. တၢ်ကစီၣ်န့ၣ်ဒုးထီတစဲးဖိအဃိသတးဒီး ယကလဲၤချ့တစဲး, တၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်ဖဲတၢ်တနံၤညါအံၤလီၤ. ဖဲ 3 1 2025 န့ၣ် ပှၤတဂၤအမံၤဝဲဒၣ်လၢ ဘုန်းเสริม ประกอบปราณ အဝဲမ့ၢ်ဝဲဒၣ် ယိၤလၢအအိၣ်လၢကီၢ်ပယီၤ တၢ်လၢဝ့ၢ်မဲဆီး လၢကိးဝဲဒၣ် ห้วยส้ม ห้วยส้อ နၤ, တၢ်ခါနာ်က့ယိၤအိၣ်က့ၤ, အဃိသတးဒီး လၢပှၤတနီၤလီၤထံကီၢ်ဒံးဘၣ်အခါန့ၣ်ဒီး အသုဝဲသ့ၣ်တဖၣ်န့ၣ် အိၣ်ဘၣ်စၢၤလၢန့ၣ်, တုၤမ့ၢ်လၢပှၤနီၤလီၤထံကီၢ်ဘျီ အဝဲကတးထီလၢန့ၣ်ပၢ်, အဃိသတးဒီး ဘုန်းเสริม ประกอบปราณ တဂၤအံၤသနာ်က့ကန့ၣ်က့ၤလီၤ. ကဲဝဲဒၣ်ယိၤအိၣ်လၢကီၢ်ပယီၤပူၤ လၢအအိၣ်ဝဲဒၣ်လၢ သံခိလၢ ประจวบคีรีขันธ์ လၢတနီသရံးတကပၤန့ၣ် အဝဲပာ်ဖျါထီၣ်ဝဲတဲဝဲဒၣ်ခါခါအံၤန့ၣ် ပယီၤသုး ဒီး ကလုာ်ဒူၣ်သုးပာ်ဖှိၣ်သ့ၣ်တဖၣ်န့ၣ် ခးလီၤအသးလၢသဝီပူၤတဲဝဲဒၣ်, အဃိသတးဒီးန့ၣ်ဒီး ပှၤလၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် ပှၤဘၣ်ဟးစံၣ်ဝဲဒၣ် ဒူၣ်ဖိထၢဖိန့ၣ် ကအိၣ်အဝဲပှၤဟံၣ်ခိၣ်ကအိၣ် 100 ညါ, ပှၤနီၣ်ဂံၢ်န့ၣ်ဒုးကအိၣ်ဝဲဒၣ်အဂၤ 1000 တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ်မ့မ့ၢ်လၢပယီၤခီန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢပှၤသဝီဖိဖဲန့ၣ်သ့ၣ်တဖၣ် သုကဘၣ်ဟးထီၣ်က့ၤလၢသဝီပူၤတဲဝဲ, ဘၣ်မနုၤအဃိသတးလဲၣ် တၢ်ကခးလီၤဝဲဒၣ်ကျိဖးဒိၣ်လၢပှၤသဝီပူၤ လၢပှၤအိၣ်ပှၤဆိးတၢ်အလီၢ်န့ၣ်လီၤ. တဲဝဲဒၣ်ဘၣ်မနုၤအဃိသတးလဲၣ် ပယီၤသုးန့ၣ်ဒီး တဲဝဲဒၣ်လၢ ပှၤလၢအထီဒါပယီၤသုးသ့ၣ်တဖၣ်န့ၣ် အိၣ်ဝဲဒၣ်လၢသံခိသဝီပူၤန့ၣ်လီၤ. အဝဲန့ၣ်ဒီးကဲထီၣ်ကဒီးဝဲဒၣ်တၢ်ကီတၢ်ခဲတခါ, တယၢၤထီၣ်ဒုးတယၢၤထီၣ်ပှၤမံၤပှၤသၣ်နီတဒူၣ်ဘၣ်, ဖဲဖဲန့ၣ်န့ၣ် ပှၤလၢဟူးဂဲၤဖဲလဲၣ်တဒူၣ်လဲၣ်ဒုးတဲတဘၣ်ဘၣ်, ကိးဝဲဒၣ်လၢသုးပာ်ဖှိၣ်လီၤ. မ့ၢ်ယဆိကမိၣ်သးကီၢ်သူလ့ၤတကအိၣ် KTLA တကအိၣ်, PDF တကအိၣ်လီၤ. ယဆိကမိၣ်ကန့ၣ် အိၣ်ပှဲၤဖုလဲၣ်ဒုးယတဲတသ့ဘၣ်, တကွဲးဖျါဝဲဒၣ်မံၤဘၣ်. ဝံၤဘျီန့ၣ် အဝဲပာ်ဖျါထီၣ်တဲဝဲဒၣ်လၢသဝီဖိတနီၤ ဘၣ်စံၣ်အိၣ်ခူသူၣ်ဝဲဒၣ်လၢပှၢ်ပူၤ, ဒီးတနီၤနီၤန့ၣ်ဒုးတဲဝဲဒၣ်လၢ ဟးဝဲဒၣ်တဘူးတယံၤဒီးအဒူသဝီဘၣ် ခီဖျိလၢဘၣ်ယိၣ်တၢ် လၢအကျိာ်လၢအသဝီလၢအဒၢးအလီၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢတနီၤနီၤခီန့ၣ်ဒုး ဟဲစံၣ်ဃီၤဝဲဒၣ်လၢယိၤကီၢ်, ဟဲအိၣ်ကဒုဝဲဒၣ်လၢ အဘူးအတံၢ်ကျါ, ဝံၤဘျီန့ၣ်ဒီး တဲဝဲဒၣ်ပှၤလၢအစံၣ်တယံၤဘၣ်သ့ၣ်တဖၣ်န့ၣ် ခဲခါအံၤ တဲဝဲဒၣ်ဘၣ်ဝဲဒၣ်ဖဲသဲးသၣ်န့ၣ် သၣ်ထီၣ်ဝဲဒၣ်အဖၢမုၢ်လီၤ. အဃိသတးဒီးန့ၣ်ဒီး ကလဲၤထၢက့ၤသဲးသၣ်ကဆါဝဲဒၣ်န့ၣ် လဲၤထၢက့ၤဝဲဒၣ်တဘူၣ်လၢၤဘၣ်. အဃိသတးဒီးန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ်ဒီး အိၣ်ဒီးတၢ်ဘၣ်ယိၣ်ဘၣ်ဘီ, မ့မ့ၢ်လၢသီဘူၣ်သီခါတကပၤန့ၣ်ဒုး အဝဲဘၣ်စံၣ်အိၣ်ခူသူၣ်ဝဲဒၣ်လၢပှၢ်ပူၤန့ၣ်လီၤ. အဝဲန့ၣ် ဘုန်းเสริม ပာ်ဖျါထီၣ်ဝဲဒၣ်ကကန့ၣ် တၢ်ဆဲးအဲၣ်ဒီးတၢ်ကူၣ်တခါအံၤ ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးဖျါထီၣ်စ့ၢ်ကီးဝဲဒၣ်ကကအံၤ တဲဝဲဒၣ်လၢထံဆၢကီၢ်ဆၢန့ၣ် ခဲခါအံၤ လၢတနီသရံးဟီၣ်ကဝီၤသ့ၣ်တဖၣ် လၢလီၤဆီဒၣ်တၢ်တဲဝဲဒၣ်လၢမူဒီး ဒီးသံခိ တြဲၤ တၢ်မၤလဲၤမၤကၤအတြဲၤန့ၣ် မ့မ့ၢ်လၢကီၢ်ပယီၤတပၤန့ၣ် လိၣ်ဝဲဒၣ်လၢဘျံးနီၤ, မ့မ့ၢ်လၢယိၤတပၤဃီန့ၣ်ဒီး ပကိးလၢ ประจวบ တကပၤန့ၣ်လီၤ. တဲဝဲဒၣ်တၢ်မၤလဲၤမၤကၤန့ၣ်ဒုး အဝဲဒၣ်ဘၣ်ပတုာ်ဃာ်ဝဲဒၣ်အသးတဲဝဲ ဘၣ်မနုၤအဃိသတးလဲၣ်န့ၣ် ပယီၤသုးန့ၣ် နုာ်လီၤဟူးဂဲၤလၢလါ December ထီၣ် 24 သီလၢအပူၤကွံာ်လံ တဲဝဲဒၣ်, အဃိသတးဒီးန့ၣ် ကျဲနီၤ ဒ်သိးဒီးအဘျံးကျဲနီၤ ဘျံးလဲၤလၢတနီသရံၣ် ဝံသးစူၤ ဘျံးနီၤ တနီသရံၣ် သံခိၣ် ဝံၤဘျီန့ၣ် သဝီကိးဝဲဒၣ် စဲခး အသဝီနီၤ ဝံၤဘျီန့ၣ် မူဒီး အဂ့ၢ်သ့ၣ်တဖၣ်န့ၣ် ကါနီၤ သိလ့ၣ်လၢအတီၢ်တၢ်သ့ၣ်တဖၣ်န့ၣ် ဟးထီၣ်ဟးလီၤတန့ၢ်လၢၤဘၣ် တဲဝဲ ဟဲသးခီဖျိလၢတၢ်ဒုးဆူၣ်ဒိၣ်မး ဝံၤဘျီန့ၣ်ဒီး တၢ်မၤလဲၤမၤကၤသ့ၣ်တဖၣ်န့ၣ် ဘၣ်ပတုာ်ကွံာ်ဝဲဒၣ်အသးခဲလၢာ်ခဲဆ့န့ၣ်လီၤ. အဝဲန့ၣ်ဒီးပှၤလၢအပာ်ဖျါထီၣ်တၢ်သ့ၣ်တဖၣ်စံးဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် တၢ်လီၢ်လၢပှၤဒုးလိာ်သးဆူၣ်ဆူၣ်ခါခါန့ၣ် ဒုးမ့ၢ်ဝဲဒၣ်လၢသံခိၣ်သဝီလီၤ တဲဝဲဒၣ် ပှၤတပျံၤလိာ်သးလၢသဝီပူၤဆူၣ်ဆူၣ်လဲၣ် တဲဝဲဒၣ်ခးလိာ်သးန့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢပှၤသဝီဖိန့ၣ် ဒုးအါဒၣ်တၢ်တက့ၢ် ဘၣ်စံၣ်အိၣ်ခူသူၣ်ဝဲဒၣ်လၢပှၢ်ပူၤ ဒီးတနီၤနီၤန့ၣ် ဒ်သိးယတဲဖဲမုၢ်ကီၢ်န့ၣ် အသူဝဲသ့ၣ်တဖၣ်န့ၣ်ဒီး အိၣ်ဝဲဒၣ် တဘူးတယံၤဒီးနီၢ်ကစၢ်ဒၢးဘၣ် ဘၣ်ယိၣ်တၢ်လၢအဝဲဒၣ် ပကတဲတ့ၢ်မးလၢ ကျိာ်အသဝီလၢအဒၢးအလီၢ် ဘၣ်ဆၣ်နာ်က့ဒီး လၢခံပယီၤသုးဟဲထံၣ်ချုးကဒီးသူဝဲသ့ၣ်တဖၣ်တဲဝဲ ပှၤဖီၣ်အချုးတဘျုးဂၤ ခီဖျိလၢအသူဝဲသ့ၣ်တဖၣ်န့ၣ် တဟးယံၤဒီးအဒၢးအလီၢ်ဘၣ်အဃိန့ၣ် ပယီၤဖီၣ်န့ၣ် ဝံၤဘျီန့ၣ် ပယီၤဟ့ၣ်အီၤတၢ်ကမၣ် ယိၤတဲဝဲ ข้อหาสนับสนุนฝ่ายต่อต้าน တဲဝဲ တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် ပယီၤသုးဖီၣ်ပှၤသဝီဖိန့ၣ်မး တဲဝဲဒၣ်ပှၤသဝီဖိသ့ၣ်တဖၣ်အံၤန့ၣ် မ့ၢ်ပှၤလၢအဆီၣ်ထွဲမၤစၢၤဝဲဒၣ်ပှၤလၢအထီဒါပယီၤသုးသ့ၣ်တဖၣ်န့ၣ်လီၤ. တုၤလၢခါအံၤ တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ပယီၤသုးတပျၢ်ကွံာ်အီၤဒံးဘၣ် တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ်ဒီး ပှၤလၢအစံၣ်တၢ်ဒုးသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဝဲဒၣ်ဒီးတၢ်အီၣ်တၢ်အီတကူတလၢဘၣ် တနီၤနီၤန့ၣ်ဒီးဘၣ် ဟးဃုအီၣ်တၢ်လၢပှၢ်ပူၤ ဒ်သိးဒီး မူကမူဝဲဒၣ်ကသ့အဂီၢ် ဝံၤဘျီန့ၣ် ကလံၤသီၣ်ဂီၤသနာ်က့ ပှၢ်ခါခါအံၤ တဲဝဲဒၣ်တၢ်ဂိၢ်တၢ်ချံၣ်ဒိၣ်မးလၢလီၢ်ကဝီၤ ဖဲဖဲန့ၣ်န့ၣ် အဃိန့ၣ်ဒီး ပှၤလၢအစံၣ်တၢ်ဒုးသ့ၣ်တဖၣ်န့ၣ် အိၣ်မူဘၣ်မးဝဲဒၣ် ကီကီခဲခဲန့ၣ်လီၤ. တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီး ပာ်ဖျါထီၣ်ကဒီးဝဲ တဲဝဲဒၣ်လၢပှၤတနီၤနီၤန့ၣ် နၢ်ဟူဝဲဒၣ် လၢပှၤသးစၢ်မုၣ်ခံဂၤ ပယီၤသုးမၤတရီတပါ အဝံသးစူၤ ဘၣ်တၢ်မၤတရီတပါအီၤတဲဝဲဒၣ် ဒီးပှၤခံဂၤအံၤန့ၣ် မ့ၢ်မတၤမၤတရီတပါလဲၣ်န့ၣ် တယာ်တဘၣ်လၢၤဘၣ် မ့ၢ်ပယီၤဧါ မ့ၢ်အဝဲပှၤလၢအထီဒါပယီၤသ့ၣ်တဖၣ် ခိးတဲက့ၤမးတဘၣ်လၢၤဘၣ် တဲဝဲဒၣ်ကကန့ၣ် ဒီးတၢ်ကွၢ်ကၢ်လၢကၠီတၢ်တခါအံၤ ဒီးလဲၤမၤဝဲဒၣ်ကလဲၣ်တၢ်ပှၤချုးနီၢ်လီၤဒီးပှၤပဂီၤလီၤအခံသုဘၣ် တၢ်အံၤတၢ်ပံာ်ပူၤလီၤကၠီ ခိၣ်သးခံဆးဒိၣ်တဲာ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်တၢ်ဒုးတၢ်ယၤန့ၣ်ဒုး စးထီၣ်လၢတၢ်ဒုးကဲထီၣ်န့ၣ် တုၤဝဲဒၣ်လၢခါခါအံၤန့ၣ်လီၤ. တၢ်ဒုးန့ၣ် တဝံၤဒံးဘၣ် ဒီးပှၤသဝီဖိသ့ၣ်တဖၣ်န့ၣ်ဒီး တယာ်ဝဲဒၣ်တဘၣ်က့ဘၣ် မ့ၢ်တၢ်ဒုးသ့ၣ်တဖၣ်န့ၣ်ဒီး ကလဲၤပတုာ်ကွံာ်ဝဲဒၣ်လၢဆၢကတီၢ်မတၤဒုလဲၣ် အဃိသတးဒီးန့ၣ်ဒီး လၢတၢ်မၤလဲၤမၤကၤသနာ်က့ဒီး တဲဝဲဒၣ်ကဟဲက့ၤအိးထီၣ်ကဒါ ဆံးယံာ်လဲၣ်ခီန့ၣ် ပှၤတသ့ၣ်ညါဝဲဒၣ်ဘၣ်. ဝံၤဘျီန့ၣ်ဒီး တဲဝဲဒၣ်ခါခါအံၤခီန့ၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ်ဒီး အခီပညီကမ့ၢ်သုးပာ်ဖှိၣ်န့ၣ်လီၤ. အသုဝဲမၤဟးဂီၤကွံာ်ဝဲဒၣ် တိၤသ့ၣ်တဖၣ်ဒီး ဒ်သိးဒီးပယီၤသုးဟဲလၢအအိၣ်သုတန့ၢ်တဂ့ၤကဒီး ဒီးပဝံတၢ်ဝဲဒၣ်ဖဲန့ၣ်န့ၣ် တဲဝဲဒၣ် မ့ၢ်တုၤလၢတၢ်မ့ၢ်လီၤကဆှၣ်ဘျီမၤကစၢ်လီၤ တဲဝဲဒၣ် ပှၤစံၣ်လီၤပှၤစံၣ်လီၤသ့လၢ် ပှၤလဲၤဖီၣ်သီၣ်တဲာ်ကတိၤလၢကၠီတဲဝဲဒၣ် အဃိသတးဒီးန့ၣ် တၢ်ကွၢ်စးကဒီးခဲလၢာ်လီၤ. ဘၣ်ယိၣ်ဝဲဒၣ်လၢတိၤသ့ၣ်တဖၣ်န့ၣ်ဒီး ပယီၤကသူဝဲဒၣ် လၢတၢ်ဆှၢ အဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ လီၢ်ကဝီၤဖဲဖဲန့ၣ်န့ၣ် ဖဲသံခိအတၢ်လီၢ်န့ၣ် မ့ၢ်ဝဲဒၣ်ပှၤယိၤသ့ၣ်တဖၣ် အအိၣ်တၢ်ဆိးတၢ်အလီၢ်လီၤ. ဖဲန့ၣ်အခါန့ၣ်ဒီး တဲဝဲဒၣ်လၢ ယိၤန့ၣ် ထံဆၢကီၢ်ဆၢန့ၣ်ဒီး ပှၤတနီၤလီၤဝဲဒၣ်ဒံးဘၣ်. ဖဲန့ၣ်အခါန့ၣ်ဒီး ပှၤပာ်ပနီၣ်ဒုးပာ်ပနီၣ်လၢယိၤကီၢ်လီၤ. ဘၣ်ဆၣ်နာ်က့ဒီး တုၤမ့ၢ်လၢ ပယီၤလီၤဝဲဒၣ်လၢအဝဲအဲကလံးအစုပူၤဘျီန့ၣ်ဒီး အဲကလံးပတကွံာ်ဘျံးဘျံးဝဲဒၣ်တၢ်လီၢ်တၢ်ကျဲထံၣ် တၢ်လီၢ်သ့ၣ်တဖၣ်ကဲထီၣ်လၢပယီၤတၢ်ဒီး ကဲထီၣ်လၢပယီၤတၢ်ဘျီန့ၣ် ယိၤသ့ၣ်တဖၣ်ဃီန့ၣ် တၢ်ဘၣ်အိၣ်တ့ၢ်ဝဲဒၣ်လၢကီၢ်ပယီၤပူၤန့ၣ် တဲဝဲဒၣ်. အဃိသတးဒီးန့ၣ်ဒီး တၢ်လီၢ်ဃီန့ၣ် လၢယိၤလၢအအိၣ်ကတၢ်ထီဃာ်သးသ့ၣ်တဖၣ်န့ၣ်ဒီး အိၣ်ဝဲဒၣ်ဖဲဘျံးဖဲဒဝဲၢ်တနီသရံၣ်သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး အဘူးတံၢ်လၢယိၤကီၢ်တကပၤအိၣ်မး တဲဝဲဒၣ်. ဒီးပှၤသ့ၣ်ညါဝဲဒၣ်လၢပှၤဖဲန့ၣ်သ့ၣ်တဖၣ်န့ၣ်ဒီး ယိၤကိးဝဲဒၣ်လၢ ไทยพลัดถิ่น ယိၤဟးဖျိး ပှၤကိးဝဲဒၣ်ကကန့ၣ်. အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်အံၤ ယိၤဟးဖျိးသ့ၣ်တဖၣ်အံၤန့ၣ် လၢပယီၤတၢ်မၤနီၣ်မၤဃါပူၤန့ၣ် တကွဲးဝဲဒၣ်လၢပယီၤထံဖိကီၢ်ဖိဘၣ် ကွဲးဝဲဒၣ်လၢယိၤလီၤ တဲဝဲဒၣ်. ကွဲးဝဲဒၣ်ပှၤသ့ၣ်တဖၣ်အံၤ တမ့ၢ် မြန်မာ တမ့ၢ် ဗမာ ဘၣ် ကွဲးဝဲဒၣ်လၢ ရှမ်း လီၤ တဲဝဲဒၣ်ကကန့ၣ် ไทย ကကန့ၣ်မ့ၢ်နီၤ. အဃိ တလီၤဆီလၢပှၤရိဟင်ဂျာဘၣ် မ့ၢ် အိၣ်လၢပှၤထံပှၤကီၢ်နာ်က့ ပှၤတပာ်ပနီၣ်နၤဘၣ်, ယိၤဟးဖျိးသ့ၣ်တဖၣ်နာ်က့ ကန့ၣ်ယတဲဝဲဒၣ်, ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ် တၢ်ဒုးတၢ်ယၤန့ၣ်ဒုး တၢ်ဆၢကတီၢ်န့ၣ် ယံာ်လၢနံၣ်လၢဆံလံ, 34 လံ တဲဝဲဒၣ်, ပယီၤသုးန့ၣ်ဒီး ကဲလီၤဝဲသးဒီးကလုာ်ဒူၣ်ဖဲဟီၣ်ကဝီၤဖဲဖဲန့ၣ်န့ၣ်, အဃိသတးဒီးန့ၣ် တဲဝဲဒၣ်ယိၤဟးဖျိးသ့ၣ်တဖၣ်န့ၣ် ပှၤတပာ်အီၤလၢမ့ၢ်ပှၤထံဖိကီၢ်ဖိဘၣ်အဃိသတးဒီးန့ၣ်ဒီး တၢ်ဖုၣ်ထီလီၤလီၤ အိၣ်ထီၣ်လၢအသုဝဲသ့ၣ်တဖၣ်ဖီခိၣ်ရၤမး ဘၣ်တၢ်ဆီၣ်တံၢ်ဘၣ်တၢ်မၤနၢၤအီၤ တဲဝဲဒၣ်ကကန့ၣ်န့ၣ်, တနီၤနီၤန့ၣ်ဒီး အဝဲဒၣ်သုးလီၢ်သုးကျဲ ဟဲက့ၤအိၣ်ခူသူၣ်က့ၤဝဲဒၣ်လၢထံဆၢကီၢ်ဆၢ လၢတနီသရံးတကပၤ လၢဆူဖီ လၢရနီ လၢဖးငါသ့ၣ်တဖၣ်, ပှၤဒိးဝဲဒၣ်ပှၤယိၤဟးဖျိးသ့ၣ်တဖၣ်န့ၣ် ဟဲက့ၤအိၣ်ကဒုက့ၤဝဲဒၣ်က့ၤဝဲလၢ ယိၤ ဘူးဘူးလိာ်သးလၢထံဆၢကီၢ်ဆၢန့ၣ်ဒီး ကအိၣ်အဂၤ 30,000 ဂၤညါ တဲဝဲဒၣ်. အဃိသတးဒီးန့ၣ် ခါခါအံၤန့ၣ်ဒီး တဲဝဲဒၣ်ယိၤဟးဖျိးသ့ၣ်တဖၣ်န့ၣ် ယိၤပဒိၣ်သနာ်က့ တပာ်ပနီၣ်အသုဝဲသ့ၣ်တဖၣ်လၢအကဲပှၤထံဖိကီၢ်ဖိဒီးက့ဘၣ်. အဃိသတးန့ၣ် အိၣ်လၢပယီၤဒီးပယီၤတပာ်ပနီၣ်, အိၣ်လၢကဟဲက့ၤလၢယိၤကီၢ်တပၤဒီးယိၤတပာ်ပနီၣ်ဒီး တၢ်ကွၢ်ကးဝဲသုပှၤတဂၤ. အဃိသတးဒီးလၢခံန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး ဟးဝဲဒၣ်လၢအခီၣ်န့ၣ် လၢပြၠိးလၢတနီသရံးန့ၣ် ဟဲတုၤဝဲဒၣ်လၢယိၤ ပဒိၣ်အရူ ပကိးဝဲဒၣ်လၢ รัฐสภา န့ၣ် ဟဲတုၤဝဲဒၣ်လၢန့ၣ်န့ၣ် ဟဲဃ့ထီၣ်က့ၤဝဲဒၣ်တၢ်ခွဲးတၢ်ယာ် အခီပညီန့ၣ် အဲၣ်ဒိးတဲဝဲဒၣ်ပဝဲဒၣ်အံၤ ပမ့ၢ်ပှၤကီၢ်ကၠီၣ်တဲၣ်ဖိအသွံၣ်အထံလီၤ. တၢ်မ့ၢ်တၢ်ဃီန့ၣ်ဒီး ပဟးဖျိးပအိၣ်ကတၢ်ထီက့ၤလၢန့ၣ်တကပၤန့ၣ် အဝဲအံၤမ့ၢ်ပထံပကီၢ်ဒီး အဃိသတးဒီး ပဟဲက့ၤနုာ်လီၤ ပှၤတပာ်ပနီၣ်ဘၣ်လၢပထံပကီၢ်သ့ဝဲလဲၣ်. အသုဝဲသ့ၣ်တဖၣ်လဲၤကိးသတြီထီၣ်ဝဲဒၣ်ကန့ၣ်ဘျီန့ၣ်ဒီး လၢခံဘျီန့ၣ် တဲဝဲဒၣ်ပဒိၣ်န့ၣ်ဒီး အၢၣ်လီၤတူၢ်လိာ်ဝဲ အသုဝဲသ့ၣ်တဖၣ်အတၢ်ဃ့ ဒ်သိးဒီး ကဟ့ၣ်က့ၤဝဲဒၣ်အသုဝဲသ့ၣ်တဖၣ်န့ၣ် လၢကီၢ်ကၠီၣ်တဲၣ် အလံာ်အလဲၢ် လၢကီၢ်ကၠီၣ်တဲၣ်ထံကီၢ် တၢ်မၤနီၣ်မၤဃါန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်တုၤလၢဆၢကတီၢ်နၣ်ရံၣ်ခါအံၤန့ၣ် ပတနၢ်ဟူယိၤဟးဖျိးသ့ၣ်တဖၣ်န့ၣ် န့ၢ်ဘၣ်မၢ်ပိာ်တ့ၢ်နီတဂၤဒံးဘၣ် တဲဝဲဒၣ်တၢ်ကွၢ်ကးကဒီးလံ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်လၢ Transborder News ကွဲးဃာ်ဝဲဒၣ်လၢတနၤညါအံၤ အတၢ်ဂ့ၢ်န့ၣ်ဒုးအိၣ်အခါတဘျုးခါညါ တၢ်ဒုးတၢ်ယၤကဲထီၣ်လၢတနီသရံးတကပၤ ဝံၤဘျီန့ၣ်ဒီး အိၣ်ဃုာ်စ့ၢ်ကီးဒီးဘၣ်တၢ်မၤတရီတပါ ပှၤသးစၢ်မုၣ်ခံဂၤ ဝံၤဘျီန့ၣ်ဒီး သီဘူၣ်သီခါသ့ၣ်တဖၣ်ဘၣ်စံး ဝံၤဘျီန့ၣ်ဒီး ပှၤသဝီဖိဘၣ်တၢ်ဖီၣ်ချုးအီၤ ဝံၤဘျီန့ၣ်ဒီး ပယီၤဟ့ၣ်အီၤတၢ်ကမၣ်လၢဆီၣ်ထွဲ ပှၤလၢအထီဒါတၢ်သ့ၣ်တဖၣ် ဝံၤဘျီန့ၣ်ဒီး ယိၤဟးဖျိးသ့ၣ်တဖၣ် အတၢ်ကီတၢ်ခဲလၢအဘၣ်သဂၢၢ်ဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ကလုာ်ကလုာ်လၢတနၤညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ် Transborder News တၢ်ကစီၣ်ဟံးန့ၢ် ဒီးဟဲတဲပၠးဂ့ၤတ့ၢ်သကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.